ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤအိၣ်ဒီးတၢ်ကစီၣ်တခါကဒီးနီၤ, ယဟံးန့ၢ်ဝဲဒၣ်လၢ KIC ကညီတၢ်ကစီၣ်တဘျီကဒီးနီၤ. ဖဲမဟါတနံၤဒီး ယဟံးန့ၢ်ဝဲဒၣ်လၢ KIC တၢ်ကစီၣ်တဘျီလံနီၤ, တဂီၤညါယဟံးန့ၢ်ကဒီးနီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်လၢလါ December ထီၣ် 3 သီ ခီပညီဖဲမဟါတနံၤနီၤ, December 3 သီ 2020 တၢ်ကစီၣ်ခိၣ်တီတဲဝဲဒၣ် KNLA ဒီးပယီၤသုးတၢ်ခးလိာ်သးကဲထီၣ်နီၤ. အဝဲအံၤန့ၣ် တမ့ၢ်တဘျီဘၣ်, တမ့ၢ်ခံဘျီဘၣ်, တမ့ၢ်သၢဘျီဘၣ်နီၤ, စးထီၣ်လၢပှၤမၤတၢ်မုာ်တၢ်ခုၣ်ဝံၤလီၢ်ခံနီၤ, တၢ်ခးလိာ်သးကဲထီၣ်ဝဲဒၣ်တလီၢ်လီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးဖိတဖၣ် လၢအဟံးဝဲဟီၣ်ကဝီၤတၢ်ဘံၣ်တၢ်ဘၢတဖၣ်ဒီး ပယီၤသုးကျိၤတဖၣ်အဘၢၣ်စၢၤ လါ December 1 သီအနံၤန့ၣ် တၢ်ခးလိာ်သးကဲထီၣ်ယံာ်ဝဲ လၢအပနံာ်အတီၢ်ပူၤအဂ့ၢ်န့ၣ် KNLA တကပၤပာ်ဂၢၢ်ပာ်ကျၢၤစံးဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ လၢ KNLA နီၤ ပာ်ဂၢၢ်ပာ်ကျၢၤဝဲဒၣ်လံနီၤ. အခီပညီလၢအပူၤကွံာ်န့ၣ် တၢ်ဒုးတၢ်ယၤစဲးပြဲးသ့ၣ်တဖၣ်ကဲထီၣ်န့ၣ် ဘၣ်တခါခါန့ၣ်ဒီး တဘၣ်တၢ်ပာ်ပနီၣ်ဝဲဒၣ်ဒံးဘၣ်, ဒီးပတဲလီၤဆိန့ၣ်ဒီး အခီပညီန့ၣ် ပကတဲတ့ၢ်မးလၢခိၣ်နၢ်တနီၤနီၤ တဘၣ်သူၣ်ဘၣ်သးဝဲဒၣ်လၢကဲၣ်ဆိးဘၣ်နီၤ. အခီပညီအဲၣ်ဒိးတဲဝဲဒၣ်လၢတလီၤတံၢ်တလီၤဆဲးဒံးဘၣ်နီၤ. အဃိသတးဒီးတၢ်တခါအံၤန့ၣ် လီၤတံၢ်လီၤဆဲးလံ KNLA နီၤ တကပၤပာ်ဂၢၢ်ပာ်ကျၢၤစံးဝဲန့ၣ်လီၤ. တဲဝဲဒၣ်ဒ်န့ၣ်နီၤ. တၢ်ကစီၣ်န့ၣ်ကွဲးကဒီးဆူမဲာ်ညါတဲဝဲ ကညီကီၢ်စဲၣ်ဖၣ်ပူၣ် မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ်အပူၤနီၤ ဝၣ်သိလီၤ ဒီးထံက့ၣ်လီၤသဝီအဘၢၣ်စၢၤ KNU သုးက့ 5 စုဒုၣ်စုတီၤဖီလာ် KNLA သုးရ့ၣ် 102 သုးတၢ်ဘံၣ်တၢ်ဘၢနီၤတဖၣ် ဒီးပယီၤသုးမုၢ်ထီၣ်ကလံၤထံး သုးဝဲၤလီၢ်ခိၣ်သ့ၣ်နီၤ ကွဲးလၢကညီကျိာ် ရတခ စုဒုၣ်စုတီၤဖီလာ်ခီၣ်ချ့သုးနီၤ ခမရ 339 သုးဖိတဖၣ်အဘၢၣ်စၢၤ တၢ်ခးလိာ်သးကဲထီၣ်ယံာ်ဝဲလၢအပနံာ်တီၢ်ပူၤအဂ့ၢ်န့ၣ် သုးက့ 5 သုးဂ့ၢ်ဝီခိၣ် သုးခိၣ်ဒိၣ်ဖိ စီၤကျၢၤဒိၣ်စံးဘၣ် KIC န့ၣ်လီၤ. ပယီၤသုးဟဲထီၣ်သ့ၣ်တဖၣ်အံၤ အိၣ်ဒီးအသုးအနီၣ်ဂံၢ်နီၣ်ဒွးသ့ၣ်တဖၣ် ခဲလၢာ်ခဲဆ့နီၤ ဒီးခးလီၤဝဲဒၣ်အသးလၢ အဝဲဒၣ်သုးခိၣ်ဒိၣ်ဖိနီၤ စီၤကျၢၤဒိၣ်ပာ်ဖျါဝဲဒၣ်လၢတၢ်ခးလိာ်သးန့ၣ် ယံာ်ဝဲဒၣ်ဖဲအပနံာ်နီၤ ဝဲလၢအပနံာ်နီၤ တမ့ၢ်လၢအနၣ်ရံၣ်ဘၣ်နီၤ. အခီပညီန့ၣ် ကမ့ၢ်ဒၣ် တၢ်ခးစဲးပြဲးလိာ်သးတၢ်လီၤနီၤ. အခီပညီနၤတိလိာ်သး ယၤတိလိာ်သး နၤခးယၤခး တထံၣ်ဖိဒီးဘှ့ၣ်ကကန့ၣ်လီၤ ယဆိကမိၣ်ဒ်န့ၣ်နီၤ. ဝံၤဘျီန့ၣ် ကွဲးကဒီးဆူမဲာ်ညါတဲဝဲဒၣ်နီၤ အဝဲစံးဝဲလၢဖဲဂီၤ 7 နၣ်ရံၣ် 10 မံးနံးအဆၢကတီၢ် အဝဲန့ၣ်တၢ်ကဲထီၣ်သးအဆၢကတီၢ်နီၤ ဝၣ်သိလီၤ ဒီးထံက့ၣ်လီၤသဝီအဘၢၣ်စၢၤ ဘၣ်သဂၢၢ်လိာ်သးတဘျီဃီဒီးခးလိာ်သးလီၤ. အဝဲန့ၣ်ရှဲလီၤ, တလိၣ်အတိအနၢ်လိာ်သးဘၣ်, နၤတိလိာ်သး ယၤတိလိာ်သး နၤခးယၤခးလီၤ. တၢ်ကဲထီၣ်သးတၢ်ဂ့ၢ်တၢ်ကျိၤတခီန့ၣ် တၢ်လၢတၢ်ခးလိာ်သးဒုးလီၤတံၢ်ဝဲ ကဘၣ်အိၣ်ဒီးအဂ့ၢ်အကျိၤမူးမူးနီၢ်နီၢ် ကွဲးဝဲဒၣ်ဒ်အံၤ ခီဖျိလၢပယီၤသုးအံၤ ဟးထီၣ်ဟးလီၤဟူးဂဲၤအါထီၣ်ဝဲလီၤ. လီၤဆီဒၣ်တၢ်န့ၣ် ဟးဝဲလၢမုၢ်နၤခီလီၤ. လၢပပှၤတကပၤတဲအဝဲသ့ၣ်လၢ မ့ၢ်ဟးထီၣ်က့ၤလီၤ နကဘၣ်ဟ့ၣ်ဒုးသ့ၣ်ညါဝဲ မုၢ်နၤခီန့ၣ် တဘၣ်ဟးဘၣ်, ဘၣ်ဆၣ်အဝဲသ့ၣ်တဟ့ၣ်ဒုးသ့ၣ်ညါဝဲတၢ်နီတမံၤဘၣ် ဟဲဝဲအဃိ တၢ်ခးလိာ်သးကဲထီၣ်သးဒ်အံၤလီၤ. အဂ့ၢ်စံးဘၣ် KIC န့ၣ်လီၤ. အခီပညီန့ၣ်ဒီးလၢလီၢ်ကဝီၤဖဲဖဲန့ၣ် လၢသုးက့ 5 တကပၤ ဖဲန့ၣ်န့ၣ် ကွဲးဝဲဒၣ်လၢသုးရ့ၣ် 102 သုးက့ 5 သုးရ့ၣ် 102 န့ၣ် အခီပညီ ပပှၤလၢအအိၣ်ဆီလီၤပာ်စၢၤ အသးဖဲန့ၣ်သ့ၣ်တဖၣ် အခီပညီန့ၣ်ဒုး ယဲယထံၣ်ဃုာ်လီၤ ဘၣ်မတၤဒ်လဲၣ် ပအိၣ်ဆိ လၢတၢ်မဲာ်ညါ ပယီၤနဟဲအိၣ်လၢတၢ်လီၢ်ခံ နဟဲအိၣ်လၢပှၤလီၢ်ခံဒုး နဟးထီၣ်ဟးလီၤ နကဘၣ်တဲကျၢၤဒၣ်ခီ ဒ်သိးဒီးပှၤပာ်ပနီၣ်ဃာ်အသိး ပပှၤတဲအီၤ နမ့ၢ်ဟးန့ၣ် နဘၣ်တဲမ့ၢ်နီၤ နတတဲဘၣ်ဒုးတကဲထီၣ်ဘၣ် ကန့ၣ်န့ၣ် ဒီးဟးလၢမုၢ်နၤခီန့ၣ် ပတအဲၣ်ဟးစ့ၢ်ကီးဘၣ် ဘၣ်ဆၣ်ဟးဝဲဒၣ်မ့ၢ်နီၤ. အခီပညီအတၢ်ဒိကနၣ်တအိၣ်ဘၣ်လၢပယီၤတကပၤန့ၣ် ဒီးတၢ်ဘၣ်သဂၢၢ်လိာ်သးဒီးကဲထီၣ်ဝဲဒၣ်န့ၣ် တၢ်ခးလိာ်သးကဲထီၣ်ဝဲဒၣ် ဝံၤဘျီန့ၣ် တဲဝဲခီဖျိလၢတၢ်ခးလိာ်သးကဲထီၣ်ဝဲလၢအပနံာ်အတီၢ်ပူၤအဃိ ပယီၤသုးတကပၤ တၢ်ဘၣ်ဒိဘၣ်ထံးအိၣ်တအိၣ်န့ၣ် တသ့ၣ်ညါဘၣ်ဒံးဘၣ် ဒီးမ့မ့ၢ်လၢ KNLA သုးတကပၤ တၢ်ဘၣ်ဒိဘၣ်ထံးတအိၣ်အဂ့ၢ်န့ၣ် KNLA တကပၤစံးဝဲန့ၣ်လီၤ. ခီပညီတၢ်ခးလိာ်သးတဘျီအံၤဒီးလၢ အဝဲဒၣ်ပသုးမုၢ်ဒိၣ်တကပၤဃီန့ၣ်ဒီး အဝဲတပာ်ဖျါဝဲဒၣ်လၢပယီၤသုးန့ၣ် မ့ၢ်အသံဆံးအါ မ့ၢ်အဘၣ်ဒိဆံးအါလဲၣ်ဘၣ်. ဘၣ်ဆၣ်နာ်က့ၤဒီး မ့မ့ၢ်လၢပဝဲဒၣ်တကပၤဃီန့ၣ် တၢ်ဘၣ်သဂၢၢ်လိာ်သးတဘျီညါအံၤ ပပှၤခီန့ၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်. ခီပညီတဘၣ်ဒိဘၣ်ဒီးတသံဘၣ်န့ၣ်လီၤ. ဝံၤဘျီန့ၣ် ဘၣ်ဆၣ်သနာ်က့တဲဝဲဒၣ် ဘၣ်ဆၣ်ဒီး ဒ်လီၢ်ကဝီၤတၢ်ကစီၣ်ဂံၢ်ခီၣ်ထံးပာ်ဖျါဝဲအသိးန့ၣ် ခီပညီန့ၣ်ဒီး ဒူဖိသဝီဖိသ့ၣ်တဖၣ် တဲသကိးဝဲဒၣ်လၢပယီၤသုးတကပၤ ဘၣ်ဒိဘၣ်ထံး သံအိၣ်ဝဲလွံၢ်ဂၤ, အခီပညီအသံဒီးအဘၣ်ဒိန့ၣ်လွံၢ်ဂၤန့ၣ်သ့န့ၣ်, ဘၣ်ဆၣ် KIC ကပာ်ဂၢၢ်ပာ်ကျၢၤလီၤလီၤဆီဆီတအိၣ်ဒံးဘၣ်. လၢတၢ်ကဲထီၣ်သးအံၤအဖီခိၣ် KIC ဆဲးကျိးသံကွၢ်ဝဲဒၣ်ဒီးပယီၤသုးတကပၤ တန့ၢ်ဝဲဘၣ်အသိး လၢပယီၤသုးမုၢ်ဒိၣ်တၢ်ဒီသဒၢပၢဆှၢရဲၣ်ကျဲၤ သုးဝဲၤလီၢ်ခိၣ်သ့ၣ်အ website အပူၤစ့ၢ်ကီး ထုးထီၣ်ပာ်ဖျါဝဲတအိၣ်ဒံးဘၣ်န့ၣ်လီၤ. အဝဲန့ၣ်အိၣ်ဒၣ်ပှၤလၢအတဲပျးဝဲဒၣ်တၢ်လီၤနီၤ လၢတၢ်ဘၣ်သဂၢၢ်လိာ်သးတဘျီအံၤဒီး ပယီၤန့ၣ် အသံဒီးအဘၣ်ဒိခဲလၢာ်န့ၣ် ကအိၣ်ဝဲဒၣ်လွံၢ်ဂၤ, ဘၣ်ဆၣ်နာ်က့ၤဒီး KIC ဃီန့ၣ် တဲဝဲဒၣ်လၢ KIC နာ်က့ၤက confirm ဝဲဒၣ်လၢလီၤတံၢ်လီၤဆဲး ဒ်သိးဒီး နၢ်ဟူဝဲဒၣ်လၢပှၤသံဒီးဘၣ်ဒိလွံၢ်ဂၤအသိးန့ၣ် confirm ဝဲဒၣ်တဘူၣ်စ့ၢ်ကီးဘၣ်, တန့ၢ်လီၤတံၢ်လီၤဆဲးစ့ၢ်ကီးဘၣ်, ဒီးဂုာ်ကျဲးစၢး အဝဲဒၣ်ဆဲးကျိးဝဲဒၣ်ပယီၤပှၤဘၣ်မူဘၣ်ဒါသ့ၣ်တဖၣ် ဘၣ်ဆၣ်သနာ်က့ဆဲးကျိးဝဲဒၣ်တန့ၢ်ဘၣ်န့ၣ်လီၤ. ဒီးတဲဝဲဒၣ်လၢပယီၤအ website အါဒၣ်တၢ်တကဲလၢအပူၤကွံာ်န့ၣ် အသုဝဲသ့ၣ်တဖၣ်တၢ်ကဲထီၣ်သးမ့ၢ်အိၣ်န့ၣ်ဒီး ပယီၤနာ်က့ post လီၤဝဲဒၣ်လၢ website ပူၤစ့ၢ်ကီး, လၢ website ပူၤနာ်က့ တထံၣ်ပယီၤ post လီၤတၢ်နီတမံၤစ့ၢ်ကီးဘၣ်န့ၣ်လီၤ. ကွဲးကဒီးဆူမဲာ်ညါတဲဝဲ KNU ဒီးပဒိၣ်အဘၢၣ်စၢၤ ဆဲးလီၤဝဲထံကီၢ်ဒီဘ့ၣ်တၢ်ပတုာ်တၢ်ခး NCA ပှဲၤထီၣ် 5 နံၣ်အတီၢ်ပူၤ ပယီၤသုးဒီး KNLA သုးဖိအဘၢၣ်စၢၤ တယံာ်တမီၢ်တၢ်ခးလိာ်သးကဲထီၣ်ဝဲဒၣ် စံးဝဲခီဖျိလၢဟးတလၢတၢ်လီၢ်လၢတၢ်ပာ်ပနီၣ်ဝဲအဃိဒီး မ့မ့ၢ် KNU သုးက့ယဲၢ်ဟီၣ်ကဝီၤအပူၤ တၢ်ခးလိာ်သးကဲထီၣ်အါကတၢၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်လီၤတံၢ် ပနၢ်ဟူဘၣ်တလီၢ်လီၢ်လီၤ လၢသုးက့ယဲၢ်တကပၤ ပယီၤ ဟးတလၢတၢ်ပာ်ပနီၣ်တၢ်ခးအီၤတလီၢ်လီၢ်လီၤ. ဘၣ်ဆၣ်န့ၣ်ပှၤတအိၣ်န့ၣ် ပှၤအနၢ်ပူၤတအိၣ်ဘၣ်, တၢ်ခးလိာ်သးကဲထီၣ် တၢ်လီၢ်ကဝီၤပူၤ ပှၤပာ်ပနီၣ်ဃာ်န့ၣ် အိၣ်လီၤတံၢ်လီၤဆဲး, တဒိကနူၤတဒိကနၣ်တၢ်ဘၣ် တပာ်ကဲတၢ်နဲၣ်လီၤဘၣ်. ယဆိကမိၣ်သးကဆိကမိၣ်ဝဲဒၣ်လၢ အကစၢ်ထံအကစၢ်ကီၢ်အကစၢ် ဟီၣ်ကဝီၤသု ခီပညီန့ၣ် အဲၣ်ဒိးမၤဘၣ်သးမၤ အဲၣ်ဒိးလဲၤဘၣ်သးလဲၤ ဘၣ်ဆၣ်နာ်က့တသ့ၣ်ညါဝဲဒၣ်ဘၣ်နီၤ လၢ တၢ်လီၢ်တတီၤဘၣ်တတီၤလၢနလဲၤအိၣ်န့ၣ် အိၣ်ဒီးအတၢ်ဘျၢနီၤ ဒူသဝီသ့ၣ်တဖၣ်အိၣ်ဒီးအတၢ်ဘျၢ, ကီၢ်ရ့ၣ်ကီၢ်ဆၣ်သ့ၣ်တဖၣ်န့ၣ်အိၣ်ဒီးအတၢ်ဘျၢ, အဃိသတးဒီး နမ့မ့ၢ်သုးလၢထံကီၢ်ဒီဘ့ၣ်အသုးန့ၣ် နကဘၣ်အိၣ်ဒီးတၢ်ဒိကနူၤဒိကနၣ်စ့ၢ်ကီး အအံၤန့ၣ်ဟ့ၣ် နဆိကမိၣ်သးလၢနဘၣ်သးလဲၤလဲၤ နဘၣ်သးက့ၤက့ၤတန့ၢ်ဘၣ်, နီတန့ၢ်ဘၣ်လ့ၤတက့ၢ်တၢ်တခါန့ၣ် ယဆိကမိၣ်သးပယီၤန့ၣ် တသိၣ်လီၤအပျဲၢ်ဘၣ်ဃးဒီးတၢ်တထံၣ်အံၤဘၣ်နီၤ. ဝံၤဘျီန့ၣ် တဲဝဲဒၣ်ဒ်န့ၣ်အသိး သုးတၢ်ဟူးတၢ်ဂဲၤလၢအမၤဟးဂီၤဝဲဒၣ်တၢ်နာ်န့ၢ်လိာ်သးတဖၣ် ဒူသဝီလီၢ်ကဝီၤတဖၣ်အပူၤ ဟဲဆီလီၤဝဲ အသုးကလၢၤအသီဒီ ဒီးသူၣ်ထီၣ်ဝဲ သုးကလၢၤဂၢၢ်ဂၢၢ်ကျၢၤကျၢၤ ဒီးမၤအါထီၣ်ဝဲသုးဂံၢ်ဘါတဖၣ်န့ၣ် ဖဲတနံၣ်အံၤလၢာ်န့ၣ် တၢ်တခါယတဲလၢမဟါလံနီၤ, လၢတနံၣ်အံၤလၢာ်န့ၣ် ကထုးကွံာ်အီၤလၢအဝံၤတဘျီဃီအဂီၢ် KNLA လီၢ်ခၢၣ်သး ဝဲၤလီၢ်ခိၣ်သ့ၣ်အံၤ ဖဲလါ December ထီၣ် 1 သီအနံၤန့ၣ် ထုးထီၣ်ဘိးဘၣ်ရၤလီၤဝဲလံာ်တဘ့ၣ်န့ၣ်လီၤ. အဝဲအံၤန့ၣ်ဒီး အက့ၤကဒါက့ၤလၢတၢ်ကစီၣ် ဖဲမဟါလၢယတဲဖျါထီၣ်တခါန့ၣ်လီၤ. ဘၣ်ဃးဒီးပယီၤအတၢ်ဟဲဆီလီၤ အသုးတၢ်လီၢ်တၢ်ကျဲ လၢပဟီၣ်ကဝီၤ အသုးတၢ်လီၢ်န့ၣ် တမ့ၢ်လၢတ့ဝဲဒၣ် ဖဲ 22 သီ ဖဲအိၣ်သ့တကၠိတလီတမ့ၢ်ဘၣ် တဲဝဲဒၣ်လၢ သူၣ်ထီၣ်ဝဲဒၣ်အသုးကလၢၤသ့ၣ်တဖၣ်န့ၣ် ဂၢၢ်ဂၢၢ်ကျၢၤကျၢၤ ယိၤတဲဝဲဒၣ် စၣ်ထၣ်ထံၣ်မၣ်ခိၣ် လၢဂၢၢ်ဂၢၢ်ကျၢၤကျၢၤ တီၤပာ်အိၣ်လၢဖးယံၤဖးထီလီၤ. ဒ်န့ၣ်မ့ၢ်နီၤ လၢပလီၢ်ကဝီၤပူၤ အဃိသတးဒီးန့ၣ်ဒီး ပကဘၣ်ကွၢ်ကဒါက့ၤ လၢပတၢ် ဃ့ထီၣ်သ့ၣ်တဖၣ်န့ၣ် မ့ၢ်ပယီၤအဝဲဒၣ်ကစံးဆၢက့ၤပှၤဒ်လဲၣ် ခီပညီမ့ၢ်အဲၣ်ဒိးတၢ်မုာ်တၢ်ခု ဝံၤဘျီန့ၣ်ဒီး အဝဲဒၣ် မ့ၢ်လိၣ်ဘၣ် မ့ၢ်အိၣ်ဒီးတၢ်သူၣ်တီသးလိၤ လိာ်သးလၢခံခီယၢ်ပၤအပူၤ ပတၢ်ဃ့ထီၣ်အဝဲကဘၣ်ကနၣ်ပှၤက့ၤသုနၤ မ့ၢ်ယၤ နကဲ ပကတဲတ့ၢ်မးလၢနပာ်လီၤသးလၢနကဲကီၢ်အကစၢ် ပှၤလၢအိၣ်လၢနတၢ်ပၢဖီလာ်သ့ၣ်တဖၣ် နမ့ၢ်တဒိကနူၤဒိကနၣ်ဘၣ်ဒီး အလဲၤသးတသ့ဘၣ်. ဘၣ်မတၤဒ်လဲၣ်န့ၣ်ဒီး ပကတဲတ့ၢ်မးလၢနတၢ်ဆီၣ်ဘံၣ်ဆီၣ်ဘၢပပှၤကလုာ်သ့ၣ်တဖၣ်န့ၣ် အနံၣ်အါလါအါလံ. ဒ်သိးဒီး နမ့ၢ်အဲၣ်ဒိး တီတီလိၤလိၤ နမ့ၢ်သူၣ်မ့ၢ်လိၤသးမ့ၢ်ဘျၢ နကသူၣ်ထီၣ်တၢ်မုာ်တၢ်ခုၣ်သပှၢ်ကတၢၢ်န့ၣ် ကလုာ်ဒူၣ်အတၢ်ဃ့ထီၣ်သ့ၣ်တဖၣ် ယဆိကမိၣ်သးလၢနဘၣ်ဒိကနၣ်စ့ၢ်ကီး. နဒိကနၣ်မ့ၢ်တန့ၢ်ဘၣ်ဒီး ယဆိကမိၣ်သးလၢနသူၣ်ထီၣ်တၢ်မုာ်တၢ်ခုၣ်န့ၣ် တကဲထီၣ်ပာ်ထီၣ်စ့ၢ်ကီးဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ KIC ကွဲးလီၤကဒီးဝဲဒၣ်ဖဲမဟါတနံၤဘၣ်ဃးဒီး တၢ်ခးလိာ်သးကဲထီၣ်လၢသုးက့ယဲၢ်တကပၤ သံဒီးဘၣ်ဒိခီန့ၣ် တ confirm ဒံးဘၣ် တဖျါလီၤတံၢ်လီၤဆဲးဒံးဘၣ်. ဘၣ်ဆၣ်နာ်က့ဒီးန့ၣ်ဒီး နၢ်ဟူလၢပှၤသီၣ်ဝံသဲကလၤ ပှၤတဲဝဲဒၣ်လၢ ပယီၤသံဒီးဘၣ်ဒိခဲလၢာ်န့ၣ် လွံၢ်ဂၤန့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တဂီၤညါအံၤ ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.